ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 17 သီ 2023 ဒီးပကမၤလိသကိးလံာ်ဝံဃ့းစက့လး အဆၢဒိၣ် 17 ဆၢဖိ 1 ပလၢ 24 လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပမၤလိတနံၤတဆၢဒိၣ် တနံၤတဆၢဒိၣ်ဒီး ပတုၤလၢဆၢဒိၣ် 17, ပစံးဘျုးက့ၤနၤလီၤ. ကစၢ်ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ ပကနုာ်ပနၢ်ဘှါ ပကသးဖးသးဆး, ပဒိးန့ၢ်ဘၣ်တၢ်ကူၣ်သ့ တၢ်ဒိၣ်ထီၣ်အါထီၣ်လၢကစၢ်ယွၤအပူၤ, ဒီးကစၢ်ဆိၣ်ဂ့ၤက့ၤပှၤတဂၤဘၣ်တဂၤ ပှဲၤဒီးပဟံၣ်ဖိဃီဖိ ပဒူၣ်ပထၢ ပဒူသဝီ ပတၢ်အိၣ်ဖှိၣ်ဖိ, ပှဲၤလၢဘၣ်ဆူးဘၣ်ဆါ ပှဲၤလၢဘၣ်ဃ့ၢ်မှံဟးဖျိး သူၣ်လီၤဘှံးသးလီၤတီၤသ့ၣ်တဖၣ်, ပကန့ၢ်ဂံၢ်န့ၢ်ဘါလၢကစၢ်ယွၤကလုၢ်ကထါအဃိ ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဝံဃ့းစက့လး အဆၢဒိၣ် 17 ဆၢဖိ 1 ပလၢ 24 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် အိၣ်ဝဲဒၣ်သၢဘီလီၤ. တၢတခါန့ၣ်န့ၣ် တၢ်ကတိၤဒိဘၣ်ဃးဒီးလံာ်ကြီကြၢးတဖၣ်, အဝဲန့ၣ်ဝံကတိၤဒိတၢ်လၢအဘၣ်ဃးဒီးလံာ်ကြီကြၢး လံာ်ဖးဒိၣ် ဒီးစပံးမုၢ်, အဝဲဆၢဖိ 1 ပလၢ 10 န့ၣ်လီၤ. ခံခါတခါန့ၣ်မ့ၢ်ဒၣ်တၢ်ကတိၤဒိအံၤ ဘၣ်တၢ်တဲဖျါထီၣ်အီၤ explanation န့ၣ်လီၤ. တၢ်ကတိၤဒိန့ၣ်န့ၣ် ဘၣ်တၢ်တဲဖျါထီၣ်အီၤ ဆၢဖိ 11 ပလၢ 21, ဒီးသၢခါတခါန့ၣ်န့ၣ် ယွၤတၢ်အၢၣ်လီၤဘၣ်ထွဲဒီးတၢ်မုၢ်လၢ်, ကစၢ်ယွၤအၢၣ်လီၤအီလီၤတၢ် လၢပှၤအံၣ်စရ့လးဖိသ့ၣ်တဖၣ်ကအိၣ်ဒီးတၢ်မုၢ်လၢ်အဂ့ၢ်န့ၣ်လီၤ. အဆၢဖိ 22 ပလၢ 24 လီၤ. Harper Study Bible အညါပှဲၤန့ၣ်န့ၣ် ဟ့ၣ်တံၢ်ဃာ်တၢ်ဂ့ၢ်သၢဘီလီၤ. တၢ်ဂ့ၢ်တၢတဘီန့ၣ်န့ၣ် The Two Eagles and the Cedar အခီပညီန့ၣ်န့ၣ် သ့ၣ်ဆိ ဒီးလံာ်ကြီကြၢးဖးဒိၣ်အဂ့ၢ်, တၢတခါန့ၣ်တဲဒၣ်လၢ The Allegory Presented အခီပညီန့ၣ်န့ၣ် တၢ်တဲဒိတဲတဲာ်တၢ်ဝဲန့ၣ် ဘၣ်တၢ်ပာ်ဖျါထီၣ် ဆၢဖိ 1 ပလၢ 6, ဒီးခံခါတခါန့ၣ်န့ၣ် The Allegory Interpreted တၢ်ကတိၤဒိဝဲန့ၣ်န့ၣ် ဘၣ်တၢ်တဲနၢ်ပၢၢ်က့ၤအီၤ, ဒီးသၢခါတခါန့ၣ် The Goodly Cedar, a Type of Messiah အဝဲန့ၣ်န့ၣ် ကစၢ်ယွၤ ကစၢ်သးဘိယ့ၣ်ၡူးခရံာ် မ့ၣ်ၡံယၤ လၢအကအိၣ်ထီၣ်ဝဲအဂ့ၢ်န့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ကြီကြၢးခံဘ့ၣ် စိာ်သူၣ်သံ အခီပညီ လံာ်ကြီကြၢးခံဘ့ၣ် ကစိာ်ထီၣ်ကွံာ် ဒီးပှၤကသူၣ်လီၤအီၤ, ဒီးအဝဲန့ၣ်န့ၣ် တၢ်မုၢ်တၢ်ဘိဝဲန့ၣ် ကသံကွံာ်လီၤ. ဒီးယွၤသူၣ်အဒ့ထီၣ်ထီလံ, အခီဘၣ်ဆၣ်မ့ၢ်န့ၣ် ကစၢ်ယွၤကသူၣ်လီၤဝဲဒၣ် cedar န့ၣ်, cedar န့ၣ်န့ၣ် အဝဲမ့ၢ်ဝဲဒၣ် ကစၢၢ်ဖးထီအလိၤ သ့ၣ်ဆိအ့ရ့ၣ်တထံၣ် ကစၢ်ယွၤကသူၣ်လီၤအဝဲန့ၣ်မ့ၢ်ဝဲဒၣ် Messianic Kingdom လီၤ. ယွၤဘီမုၢ်လၢကစၢ်ယွၤကသူၣ်ထီၣ်ဝဲဒၣ်အံၤန့ၣ်လီၤ. အဃိသတးဒီး ပမၤထါထီၣ်ပစံးလၢ ကြီကြၢးခံဘ့ၣ် စိာ်သူၣ်သံ အဝဲန့ၣ်ကဘၣ်တၢ်စိာ်အီၤဆူဘၤဘူလိၣ်, ကဘၣ်တၢ်စိာ်အီၤဆူအဲၤကူပတူး, ဘၣ်ဆၣ်က့န့ၣ်ဒီး ပှၤဂီၢ်မုၢ်ဆၢန့ၣ် ကလီၤမုၢ်ပြံပြါ ဒီးကသံကွံာ်ဝဲလီၤ. ဘၣ်ဆၣ်မ့ၢ်န့ၣ်ဒီး ယွၤအဘီအမုၢ်အသီတဘ့ၣ်ကအိၣ်ထီၣ်ဝဲဒၣ် လၢကအိၣ်လီၤထူလီၤယိာ်ဒီးအိၣ်ထီၣ်ထီ, ဒီးကဲဆၣ်ဖိကီၢ်ဖိထိၣ်ဖိလံၣ်ဖိဆၢန့ၣ် ကဟဲအိၣ်ကဒုလၢအဖီလာ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 18 ဒီး 19 လီၤ. အဂ့ၢ်ဒ်အံၤ, တပာ်ကဲဘၣ်တၢ်ဆိၣ်ဘၣ်, ဒီးမၤဟးဂီၤတၢ်အၢၣ်လီၤအီလီၤ, ဒီးကွၢ်ကွၢ်, ဟ့ၣ်တ့ၢ်အစု, ဘၣ်ဆၣ်ဒီးမၤတၢ်ခဲလၢာ်အံၤလီၤ. တပူၤဖျဲးဘၣ်ဝဲဘၣ်. မၤသးဒ်န့ၣ်ဒီး ကစၢ်ယွၤစံးဒ်အံၤ, ယမူယဲ, မ့ၢ်မးယဆိၣ်တၢ် မ့ၢ်မးတၢ်ဆိၣ်လၢအတပာ်ကဲဘၣ်, ဒီးယအၢၣ်လီၤအီလီၤလၢအမၤဂီၤန့ၣ် ယကဟ့ၣ်ကၣ်အီၤလၢအခိၣ်, ဒၣ်ဝဲအဖီခိၣ်လီၤ. အဃိသတးန့ၣ်ဒီး တၢ်လၢကစၢ်ယွၤအၢၣ်လီၤအီလီၤတၢ်ယဲ နမ့ၢ်တနူၣ်တိၢ်န့ၢ် နမ့ၢ်တမၤထွဲအဃိသတးန့ၣ်ဒီး ကစၢ်ယွၤကစံၣ်ညီၣ်က့ၤပှၤအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ပဘၣ်တၢ်စိာ်ထီၣ်ကွံာ်ပှၤလၢမနုၤလဲၣ်, ဒီးပဘၣ်တၢ်စိာ်ထီၣ်ကွံာ်ပှၤဆူလဲၣ်. အဃိသတးန့ၣ်န့ၣ်ဒီး အံၣ်စရ့လးအစီၤပၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအမၤတၢ်အၢတၢ်သီအဃိသတးန့ၣ်ဒီး ဘၣ်တၢ်စိာ်ထီၣ်ကွံာ်အီၤဆူထံဂၤကီၢ်ဂၤ, ဒီးဘၣ်တၢ်စိာ်ထီၣ်ကွံာ်အီၤလၢထံကီၢ်သ့ၣ်တဖၣ်လၢ အိၣ်ဒီးအတၢ်စိတၢ်ကမီၤသ့ၣ်တဖၣ်အံၤန့ၣ်လီၤ. အဝဲသ့ၣ်တဖၣ်အဲၣ်ဒိးကျဲးစၢးထီဒါက့ၤ ဘၣ်ဆၣ်က့န့ၣ်ဒီးထီဒါဝဲတန့ၢ်ဘၣ်, ဒီးလီၤမုၢ်ပြံပြါလီၤ. မ့ၢ်လၢတၢ်စိာ်ထီၣ်ကွံာ်အီၤအဂ့ၢ်အီၤန့ၣ် အဝဲသ့ၣ်တဖၣ်န့ၣ် မၤတၢ်အၢၣ်လီၤအီလီၤဒီးကစၢ်ယွၤ, ဒီးတဒိကနၣ်ကစၢ်ယွၤအဃိသတးန့ၣ်ဒီး ဘၣ်တၢ်စိာ်ထီၣ်ကွံာ်အီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ပှိၤပီၢ်တိၢ်ဒိ ကြီကြၢးဒိၣ်, အခီပညီန့ၣ်န့ၣ် ဝံန့ၣ် အဝဲတကတိၤတၢ်လိၤလိၤဘၣ်, မ့ၢ်တခီကတိၤတၢ်လၢတၢ်ကတိၤဒိ allegory ဒီးတၢ်ပူၤပှံၤပှိၤပီၢ် ဒ်န့ၣ်စါ, ပှိၤပီၢ်တိၢ်ဒိ ကြီကြၢးဒိၣ် ဆှ့ဒိ ဆှိဒ့ ထံနံၤသူၣ်ဂံၢ်အိၣ်, အဝဲသ့ၣ်ဆှိအဒ့န့ၣ် အဝဲကက့ၤသူၣ်ဝဲဒၣ်လၢထံအနံၤ ကအိၣ်ဒီးအဂံၢ်စဲၤလီၤအသး ဂ့ၤမးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 6 လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် ဘၤဘူလိၣ်အစီၤပၤ, စီၤပၤနဘူၤခၣ်န့စၢ် ကစိာ်ထီၣ်ကွံာ်ဝဲဒၣ် အံၣ်စရ့လးအဘီအမုၢ် ပှၤယူဒၤဖိအဘီအမုၢ်အံၤန့ၣ်လီၤ. အဆၢဖိ 1 ပတုၤလၢ 6 လီၤ. ဒီးယွၤအကလုၢ်ဘၣ်ယၤဒီးစံးဝဲဒၣ်, ပှၤကညီဖိခွါဧၢ, ပှိၤပီၢ်တၢ်, ဒီးကတိၤဒိတၢ်ဒီးအံၣ်စရ့လးအပှၤဟံၣ်ဖိ, ဒီးပဖိသၣ်ခါဒ်ဒီး ပှၤမၤန့ၢ်ပှၤတၢ်ပူၤပှံၤပှိၤပီၢ် ဒ်ပစံးအသိးန့ၣ် တၢ်အမိၢ်ကီးအဖိဖျိး အဝဲအံၤန့ၣ် ကျိန့ၣ်, ကျိန့ၣ် နမ့ၢ်ခးတဘျီဃီဒီးသီၣ်တဘျီဃီဒီးကျိသၣ်န့ၣ်လဲၤတၢ်ဒ်န့ၣ်စ့န့ၣ်, အဝဲတၢ်ကတိၤပှိၤပီၢ်, ဒီးတၢ်ကတိၤဒိတၢ်ဒီးအံၣ်စရ့လးအပှၤဟံၣ်ဖိ, ဒီးစံး, ကစၢ်ယွၤစံးဒ်အံၤ, လံာ်ကြီကြၢးဖးဒိၣ်အိၣ်ဒီးအဒံးဆှံဖးလဲၢ်, အဝဲအံၤန့ၣ်မ့ၢ်ဝဲဒၣ် ဘၤဘူလိၣ်အဘီအမုၢ် လၢအအိၣ်ဒီးအခီပညီန့ၣ်န့ၣ် အစိကမီၤဒီးအထံကီၢ် ဖးလဲၢ်မၤနၢၤတၢ် ဖးဒိၣ်ညါ, အိၣ်ဒီးအဒံးဆှံဖးလဲၢ်, ဒီးအဒံးဖးထီ, ဒီးပှဲၤဝဲဒီးအဒံးဆှံလၢအကံၢ်ဃ့တဘ့ၣ်, ဟဲဝဲဆူဘၤဘူလိၣ်, ဟဲဆူလဘၤနိၣ်, ဒီးဟံးန့ၢ်သ့ၣ်ဆှိအ့ရ့ၣ်အဒ့တဒ့ လၢအထီကတၢၢ်လီၤ. ဟဲဆူလဘၤနိၣ်အီၤန့ၣ် အဝဲန့ၣ် အံၣ်စရ့လးအဝဲသ့ၣ်တဖၣ်န့ၣ် မၤဝဲဒၣ်တၢ်ကူၣ်တၢ်ကၤ trading န့ၣ်, မၤဝဲဒၣ်တၢ်ကူၣ်တၢ်ကၤ ဒီးလဘၤနိၣ်အဃိသတးန့ၣ်ဒီး တတဲဝဲလၢဟဲဆူအံၣ်စရ့လးလိၤလိၤဘၣ်, တဲဝဲလၢဟဲဆူလဘၤနိၣ်, ဒီးဟံးန့ၢ်သ့ၣ်ဆှိဒ့တဒ့လၢအထီကတၢၢ်, ဒ့ဝဲလၢအဒ့ဖိအစိာ်နါ, ဒ့ဝဲဒၣ်လၢအစိာ်နါလီၤ. ဒီးအခီပညီန့ၣ် စိာ်ထီၣ်ကွံာ်စီၤပၤန့ၣ်, စိာ်ထီၣ်ဝဲဆူကီၢ်ကၤတၢ်အပူၤ, ဒီးပာ်ဝဲလၢပှၤကၤတၢ်ဖိအဝ့ၢ်ပူၤလီၤ. ဒီးဟံးန့ၢ်ကီၢ်အချံအသၣ်, ဒီးသူၣ်လီၤဝဲလၢဟီၣ်ခိၣ်အကဝီၤလၢအဒုးသၣ်ထီၣ်ဝဲလီၤ. အခီပညီန့ၣ် ကက့ၤစိာ်မၢကဲကုၢ်ဝဲဒီးပာ်လၢအကီၢ်ညါပူၤဒီး ကဒုးသူၣ်ထီၣ်သၣ်ထီၣ်ဝဲလီၤ. သူၣ်ဝဲလၢထံဖးဒိၣ်အနံၤဒီး ပာ်ဝဲဒ်ပံာ်တလီအသိးန့ၣ်လီၤ. အဃိသတးန့ၣ် လၢအခီဘၤဘူလိၣ်အထံနံၤန့ၣ် ပဘျးထီၣ် ပတနာ်လၢပံာ်တလီဒ့လိၤန့ၣ်, အဝဲန့ၣ်န့ၣ် ပှၤက့ၤစိာ်မၢကဲကုၢ်အီၤ ဒီးပာ်လၢထံနံၤလၢပံာ်တလီအသိးန့ၣ်လီၤ. ပာ်လၢသ့ၣ်ပှၢ်ယဲအသိးန့ၣ်လီၤ. ဒီးဒိၣ်ထီၣ်ဝဲ ဒီးကဲထီၣ်စပံးမုၢ်ဖုၣ် လၢအခိၣ်ကဟုတမုာ်လီၤ. အဒ့တဖၣ်ဃၣ်အသးဆူအအိၣ်, ဒီးအဂံၢ်တဖၣ်အိၣ်ဝဲလၢအဖီလာ်လီၤ. ဒီးကဲထီၣ်ဝဲစပံးမုၢ်တမုာ်, ဒီးဖးဒ့ထီၣ်ဒီးဒိၣ်ထီၣ်ဝဲလီၤ. အခီပညီန့ၣ်န့ၣ် ပှၤယူဒၤဖိယဲန့ၣ် အဝဲအံၣ်စရ့လးဖိယဲန့ၣ် ကလဲၤဒီး အခီပညီကဒိၣ်ထီၣ်အါထီၣ် လၢပှၤအဘီအမုၢ်အပူၤန့ၣ်နီၤ. အဃိသတးန့ၣ် ဒ်သိးဒီး စီၤၡၤဒြး စီၤမ့ၡး စီၤအဘ့းဒန့ကိးသ့ၣ်တဖၣ်ဒ်ဒီး အဝဲသ့ၣ်ပာ်ကဲထီၣ်ဝဲဒၣ်ပဒိၣ်ပပှၢ်နီၤ, ပှၤကူၣ်တၢ်သ့ဖးဒိၣ်ဆၢ ဒ်န့ၣ်အသိးဆၢန့ၣ်ဒီးအိၣ်အီၤလီၤနီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် ကြီကြၢးအဂၤကူပတုာ်နီၤ, မၤစၢၤကန့ၢ် ဆှၢကလုာ် လံာ်ကြီကြၢးအဂၤတဘ့ၣ်အိၣ်, အဝဲန့ၣ်မ့ၢ်ဝဲဒၣ် အဝဲသ့ၣ်တဖၣ်န့ၣ် လီၤဘၣ်ဝဲဒၣ်လၢဘၤဘူလိၣ်အစုပူၤ, ဒီးလၢခံအံၤန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် ပျဲလီၤအကလုၢ် ဆူအခီပညီအဲၤကူပတူး ဒ်သိးဒီးကဟဲမၤစၢၤအီၤ, အဃိသတးန့ၣ် အဝဲမ့ၢ်ဝဲဒၣ် လံာ်ကြီကြၢးခံဘ့ၣ်တဘ့ၣ်လီၤ. အဝဲအံၤန့ၣ် အဆၢဖိ 7 ပတုၤလၢ 21 လီၤ. ဒီးလံာ်ကြီကြၢးအဂၤ ဖးဒိၣ်အဂၤတဘ့ၣ် အိၣ်ဝဲဒီးအဒံၣ်ဆ့ဖးလဲၢ် ဒီးအဒံၣ်အါကလဲာ်လီၤ. ဒီးကွၢ်ကွၢ်, စပံးမုၢ်တမုၢ် စဲၤလီၤအဂံၢ်ဆူအအိၣ်, ဒီးအခီပညီန့ၣ်န့ၣ် အဝဲန့ၣ်န့ၣ် ပှၤကွၢ်ထီၣ်တၢ်ဆူအအိၣ်, အဲၤကူပတူးအံၤန့ၣ် မ့ၢ်ဘီမုၢ်ဖးဒိၣ်လီၤ. အဃိသတးန့ၣ်န့ၣ်ဒီး ပှၤအံၣ်စရ့လးဖိယဲန့ၣ် ယူဒၤအဘီအမုၢ် စဲၤလီၤအဂံၢ်ဆူအဲၤကူပတူးအအိၣ်, ယူၢ်လီၤအဒ့ဆူအအိၣ်ဒ်သိး အကဖှိၣ်ထံလၢအီၤလၢထံကျိဖဲတၢ်အလီၢ်လၢ အသူၣ်အသးလၢအပူၤန့ၣ်လီၤ. ဒီးသူၣ်အသးလၢဟီၣ်ခိၣ်ဂ့ၤတကဝီၤအပူၤ လၢထံဖးဒိၣ်အနံၤ ဒ်သိးအကဖးဒ့ထီၣ်ဒီးသၣ်ထီၣ် ဒီးကဲထီၣ်စပံးမုၢ်တမုၢ်လၢအဃံလၤလီၤ. ခီပညီအဝဲသ့ၣ်အဲၣ်ဒိးလဲၤဃ့ဝဲဒၣ်တၢ်မၤစၢၤ, အဆၢဖိ 9 န့ၣ်န့ၣ် စံးနဲ ကစၢ်ယွၤစံးဒ်အံၤ, ကဘီၣ်ထီၣ်ညီထီၣ်စ့ၢ်ကီးဧါ. ကထဲထီၣ်ကွံာ်အီၤလၢအဂံၢ်, ဒီးအဒ့ကွံာ် ကဒ့ကွံာ်အသး ဒ်သိးကလီၤဘဲန့ၣ်တမ့ၢ်ဘၣ်. အဃိသတးန့ၣ်ဒီး သုပာ်ဂံၢ်ပာ်ဘါလၢထံဂၤကီၢ်ဂၤန့ၣ် အဝဲကမ့ၢ်ဒၣ်တၢ်ကလီကလီလီၤ. ကစၢ်ယွၤကထဲထီၣ်ကွံာ်လၢအဂံၢ်, ဒီးကဒ့ကွံာ်အသး ဒ်သိးအကလီၤဘဲန့ၣ်တမ့ၢ်ဘၣ်. အဖးဒ့ထီၣ်အဒိအလၣ်ခဲလၢာ်ကလီၤဘဲလီၤ. မ့ၢ်မးတၢ်စိတၢ်ကမီၤတဒိၣ်ဘၣ်, ဒီးပှၤဂီၢ်မုၢ်တအါဘၣ်ဒီး ကထဲထီၣ်ကွံာ်အီၤလၢအဂံၢ်လီၤ. အခီပညီန့ၣ်န့ၣ် နလဲၤမၤဃူမၤဖိးတၢ်ဒီးပှၤမီၢ်, နလဲၤရှဲတၢ်ဂံၢ်တၢ်ဘါဘၣ်ဆၣ်က့န့ၣ်ဒီး မ့ၢ်လၢနတမ့ၢ်ပှၤဂံၢ်ဆူၣ်ဘါဆူၣ်အဃိသတးန့ၣ်ဒီး အခီပညီန့ၣ် ပှၤကထဲထီၣ်ကွံာ်နၤလီၤ. အဆၢဖိ 10 န့ၣ် ဒီးကွၢ်ကွၢ်, သူၣ်လံအသးလံ, ဘၣ်ဆၣ်ဒီးကဘီၣ်ထီၣ်ညီထီၣ်စ့ၢ်ကီးဧါ. တုၤကလံၤလၢမုၢ်ထီၣ်ဘၣ်အီၤဒီးကလီၤဘဲ ဒီမုၢ်ညါတမ့ၢ်ဘၣ်. အခီပညီမုၢ်ထီၣ်ကလံၤယဲန့ၣ်န့ၣ် အဝဲန့ၣ် အိၣ်ဒၣ် အခီပညီန့ၣ် ဘၤဘူလိၣ်အဘီအမုၢ်လီၤ. အဆၢဖိ 11, 12, ဒီးယွၤအကလုၢ်ဘၣ်ယၤဒီးစံးဝဲဒၣ်, စံးဘၣ်ပှၤဟံၣ်ဖိလၢအပူထီၣ်ဒၣ်တၢ်, တၢ်န့ၣ်တဖၣ် မ့ၢ်တၢ်ဒ်လဲၣ်ဒ်လဲၣ် သုတသ့ၣ်ညါဘၣ်. စံး, ကွၢ်ကွၢ်, ဘၤဘူလိၣ်စီၤပၤဟဲအိၣ်ဆူယရူၤၡလ့ၣ်ဒီးဟံးန့ၢ်စီၤပၤဒီးပဒိၣ်ဖးဒိၣ်တဖၣ်ဒီးစိာ်ထီၣ်အီၤလၢကစၢၢ်ဒၣ်ဝဲဆူဘၤဘူလိၣ်, ဒီးဟံးန့ၢ်ပှၤလၢစီၤပၤအချံအသၣ်အကျါတဂၤ, ဒီးအၢၣ်လီၤအီလီၤတၢ်ဒီးအီၤ, ဒုးဆိၣ်တၢ် ဒုးဆိၣ်အီၤလၢတၢ်, ဒီးဟံးထီၣ်ကွံာ်ပှၤအဆူၣ်လၢကီၢ်ပူၤ, ဒ်သိးအကဒုးဆီၣ်လီၤအဘီအမုၢ်အသး, ဒီးအတၢ်သုတပာ်ထီၣ်ထီအသးတဂ့ၤ, ဒ်သိးအကတိၤန့ၢ်တၢ်အၢၣ်လီၤအီလီၤဒီးအတၢ်ကအိၣ်ဂၢၢ်ဆိးကျၢၤလီၤ. ဒီးအဝဲအံၤန့ၣ်န့ၣ် မ့ၢ်ဝဲဒၣ်ဘၤဘူလိၣ်မၤနၢၤအဝဲသ့ၣ်တဖၣ်, ဒီးဒ်သိးဒီးကအိၣ်ဝဲဒၣ်လၢဘၤဘူလိၣ်အပူၤ, ဒီးကအိၣ်လၢဘၤဘူလိၣ်အတၢ်ပၢတၢ်ဆှၢလီၤနီၤ. ဘၣ်ဆၣ်ဒီးမ့ၢ်မၢလီၤကလုၢ်တဖၣ်ဆူအဲၤကူပတူး ဒ်သိးကဟ့ၣ်အီၤလၢကသ့ၣ်, အဃိသတးန့ၣ် အဝဲသ့ၣ်အံၤန့ၣ် အဲၣ်ဒိး အဝဲစီၤပၤစီၤစံးဒကံယၤန့ၣ်နီၤ, မၢလီၤတၢ် ဒီးဆှၢလီၤကလုၢ်ဆူဘၤဘူလိၣ် ဒ်သိးကမၤန့ၢ်ကသ့ၣ်, ဒီးပှၤဂီၢ်မုၢ်အါသရၣ်ပူထီၣ်ဝဲလီၤ. ကဘီၣ်ထီၣ်ညီထီၣ်စ့ၢ်ကီးဧါ, ဒီးကမၤဟးဂီၤတၢ်အၢၣ်လီၤအီလီၤ, ဒီးတၢ်ကမၤပူၤဖျဲးအီၤစ့ၢ်ကီးဧါ. ယမူယဲၢ်, ကစၢ်ယွၤစံးဝဲဒၣ်, မ့ၢ်မးဖဲစီၤပၤတဂၤလၢ အပာ်အီၤလၢစီၤပၤအိၣ်ဝဲဆိးဝဲအလီၢ်, ပှၤလၢတပာ်ကဲဘၣ်အတၢ်ဆိၣ်, ဒီးမၤဟးဂီၤတၢ်အၢၣ်လီၤအီလီၤန့ၣ်ကသံဝဲ, ဒီးအဝဲဒၣ်ဒၣ်လဲာ်လၢဘၤဘူလိၣ်အသးကံၢ်ပူၤလီၤ. ဒီးဖၤရိၤအသုးမုၢ်ဂီၢ်မုၢ်, ဒီးပှၤဂီၢ်မုၢ်ဖးဒိၣ်န့ၣ် ကမၤဆူၣ် ကမၤထီၣ်တၢ်အခိၣ်ဒူ ဒီးမၤတအိၣ်တၢ်ဧိၤ, ဒ်သိးအကဒီၣ်တဲာ်ကွံာ် ပှၤအါဂၤဘၣ်ဆၣ်ဒီး, တမၤဘၣ်လၢအဂီၢ်လၢတၢ်ဒုးသုးအပူၤနီတမံၤဘၣ်. အဂ့ၢ်ဒ်အံၤ, တပာ်ကဲဘၣ်တၢ်ဆိၣ်ဘၣ်, မၤဟးဂီၤတၢ်အၢၣ်လီၤအီလီၤလီၤ, ဒီးကွၢ်ကွၢ်, ကဟ့ၣ်တ့ၢ်အစုဘၣ်ဆၣ်ဒီး မၤတၢ်ခဲလၢာ်အံၤလီၤ. တပူၤဖျဲးဘၣ်ဝဲဘၣ်. အခီပညီန့ၣ် မၤတၢ်အၢၣ်လီၤအီလီၤဘၣ်ဆၣ်က့န့ၣ်ဒီး တမၤထွဲဝဲ ဒ်တၢ်အၢၣ်လီၤအီလီၤ. မၤသးဒ်ကစၢ်ယွၤစံး, ယမူယဲၢ် မ့ၢ်မးတၢ်ဆိၣ်လၢအတပာ်ကဲဘၣ်, ဒီးယတၢ်အၢၣ်လီၤအီလီၤလၢအမၤဟးဂီၤန့ၣ်, ယကဟ့ၣ်ကၣ်အီၤလၢအခိၣ်ဒၣ်ဝဲအဖီခိၣ်လီၤ. ဒီးယကဟုးယပှာ်လၢအဖီခိၣ်, ဒီးကဘၣ်ယပျံၤသကိး, ဒီးယကဆူၣ်ထီၣ်အီၤဆူဘၤဘူလိၣ်, ဒီးယကလိာ်ကွီၢ်ဒီးအီၤဖဲန့ၣ်, လၢအတၢ်ကမၣ်လၢအမၤကမၣ်ဘၣ်ယၤအဃိန့ၣ်လီၤ. ဒီးအပှၤလၢအဃ့ၢ်တၢ်, ဒီးအသုးမုၢ်ခဲလၢာ်န့ၣ် ကလီၤဃံၤလၢနၣ်အိၣ်ဘီအိၣ်, ဒီးပှၤအိၣ်လီၤတဲာ်တဖၣ်န့ၣ် ကလီၤပြံလီၤပြါဆူကလံၤခဲလၢာ်အကျါလီၤ. ဒီးသုတသ့ၣ်ညါ, သုကသ့ၣ်ညါလၢယၤအံၤ, ယၤယွၤအံၤ, ယကတိၤတၢ်လီၤ. အဝဲန့ၣ်မ့ၢ်ဝဲဒၣ် အခီပညီန့ၣ်န့ၣ် အခီလံာ်ကြီကြးခံဘ့ၣ်တဘ့ၣ်, ဒီးအဝဲဘၣ်တၢ်တဲနၢ်ပၢၢ်က့ၤ လံာ်ကြီကြးအခီၣ်ထံးတဘ့ၣ်, ဒီးလံာ်ကြီကြးခံဘ့ၣ်တဘ့ၣ်, ဘၤဘူလိၣ်အဘီအမုၢ်, ဒီးအဲၤကူပတူးအဘီအမုၢ်, ဒီးကစၢ်ယွၤလၢအပၢဘၣ်တၢ်ခဲလၢာ်ခဲဆ့ မ့ၢ်တၢ်ဒ်လဲၣ်ဒ်လဲၣ်အဂ့ၢ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် မ့ၢ်ဝဲဒၣ် ယွၤသူၣ်သ့ၣ်ဒ့ကစၢၢ်ထီၣ်, ထိၣ်လံၣ်ကလုာ်အိၣ်ဆိးဖီ, အခီပညီန့ၣ်န့ၣ် အဝဲအံၤန့ၣ်န့ၣ် ဘီမုၢ်ဆၢန့ၣ် ဟဲဒီးဟံးန့ၢ်ဝဲဒီးစ့သူၣ်လီၤ တၢ်လၢအဘီအမုၢ်ပူၤလီၤ. ဘၣ်ဆၣ်က့န့ၣ်ဒီး အဝဲသ့ၣ်အဘီအမုၢ်စ့ၢ်ကီးန့ၣ် ဟးဂီၤဝဲလီၤ. ဒီးတၢ်မၤလိသၢခါတခါန့ၣ် အဝဲအံၤန့ၣ် ကစၢ်ယွၤအဘီအမုၢ်လီၤ. ယွၤသူၣ်သ့ၣ်ဒ့ကစၢၢ်ထီၣ်, ထိၣ်လံၣ်ကလုာ်အိၣ်ဆိးဖီ, ထိၣ်လံၣ်အကလုာ်ကလုာ်ဆၢန့ၣ်န့ၣ် ကစၢ်ယွၤသူၣ်သ့ၣ်ဒ့န့ၣ်န့ၣ် ဒီးအဝဲဒၣ်အိၣ်ဝဲလၢတၢ်ထီၣ်ထီ ဒီးဒိၣ်ထီၣ်အဃိသတးန့ၣ် ဆၣ်ဖိကီၢ်ဖိအကလုာ်ကလုာ်ဆၢန့ၣ် ကအိၣ်လၢအဖီလာ် ဒီးကဟဲ ဒီးအိၣ်ကဒုဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 22 ပလၢ 24 လီၤ. ကစၢ်ယွၤစံးဒ်အံၤ, ယကဟံးန့ၢ်စ့ၢ်ကီးသ့ၣ်ဆိအ့ရ့ၣ်ထီတထံၣ်အဒ့, ဒီးယကသူၣ်အီၤ, ဒီးယကဒ့ကွံာ်တၢ်အဒိၣ်လၢအဒ့ထီကတၢၢ်အခံ, ဒီးယကသူၣ်လီၤအီၤလၢကစၢၢ်ထီဖးထီ လီၤဆီဒၣ်တၢ်ဖျၢၣ်အလိၤလီၤ. အဝဲအံၤန့ၣ်မ့ၢ်ဝဲဒၣ် မ့ၣ်ၡံယၤအဘီအမုၢ်လၢကဟဲဝဲလီၤ. လၢအံၣ်စရ့လးကျၢၢ်ဖးထီအလိၤန့ၣ် ယကသူၣ်အီၤ, ဒီးကဖးဒ့ထီၣ်, ဒီးသၣ်ထီၣ်, ဒီးကဲထီၣ်သ့ၣ်ဆိအ့ရ့ၣ်အဂ့ၤတထံၣ်, ဒီးထိၣ်လံၣ်ဧိၤကိးကလုာ်ဒဲး ကအိၣ်ကဆိးလၢအဖီလာ်, လၢအဒ့တဖၣ်အကဒုကျါန့ၣ် ကဒုကျါန့ၣ် ကအိၣ်ကဆိးဝဲလီၤ. အဃိသတးန့ၣ်န့ၣ်ဒီး ကစၢ်ယွၤကသူၣ်ဒီးအဝဲထိၣ်ဖိတံၢ်ဖိလၢဟီၣ်ခိၣ်ချၢကိးကလုာ်ဒဲးန့ၣ်န့ၣ် အကလုာ်ကလုာ်ယဲန့ၣ် ကဟဲဒီးအိၣ်ဆိးလၢအဒ့ဖီလာ်အံၤန့ၣ်လီၤ. အဆၢဖိ 25 ကယဲၢ်သ့ၣ်လၢပှၢ်လၢ်ကျဲခဲလၢာ်န့ၣ် ကသ့ၣ်ညါဝဲလၢတၢ်လၢယၤယွၤအံၤ ယမၤဖုၣ်လီၤသ့ၣ်ထီ, ဒီးပာ်ထီၣ်သ့ၣ်ဖုၣ်, ဒီးယဒုးဃ့ထီၣ်ကွံာ်သ့ၣ်သံကစဲး, ဒီးယဒုးဒိးထီၣ်က့ၤသ့ၣ်ဃ့န့ၣ်လီၤ. တၢ်လၢယၤယွၤအံၤ ယကတိၤတၢ်, ဒီးယကမၤယဲလီၤ. အဃိသတးန့ၣ်ဒီး တၢ်လၢကစၢ်ယွၤန့ၣ်အိၣ်ဒီးအစိကမီၤ, ပှၤလၢအပာ်ထီၣ်ထီသးသ့ၣ်အဖုၣ်န့ၣ် ကမၤထီဝဲဒၣ် သ့ၣ်လၢအထီန့ၣ် ကမၤဖုၣ်လီၤဝဲဒၣ်သ့ၣ်လၢအဃ့န့ၣ် ကဒုးမူဝဲဒၣ်သ့ၣ်လၢအသံကစဲးန့ၣ်န့ၣ် အခီပညီ ကဒုးဃ့ထီၣ်ကွံာ်ဝဲ ကစၢ်ယွၤအိၣ်ဒီးအစိကမီၤ လၢကလဲလိာ်တၢ်ခဲလၢာ်ခဲဆ့လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢပၢ်ယွၤဧၢ, ပစံးဘျုးက့ၤနၤလီၤ. ဝံကတိၤတၢ် ဒီးတၢ်ကတိၤဒိတၢ်ကတိၤပိာ်ပှံပိာ်ပှီၢ်, ဒီးပကွၢ်က့ၤလၢလံာ်စီဆှံအခီပညီသ့ၣ်တဖၣ်အပူၤဒီး ပနၢ်ပၢၢ်ပဝဲဒ်န့ၣ်ဒီး ဝံပာ်ဖျါစ့ၢ်ကီးတၢ်ဒ်န့ၣ်အသိးဒီး ကစၢ်ယွၤဧၢ, ဆိၣ်ဂ့ၤက့ၤပှၤ ဒ်သိးပသုတဘၣ်တၢ်စိာ်ထီၣ်ကွံာ်ပှၤတဂ့ၤဒီး ပကအိၣ်ဂၢၢ်ဆိးကျၢၤလၢကစၢ်အပူၤတဘိယူၢ်ဃီဒီး ပကသိၣ်ထီၣ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကဒုဖီလာ်ကသ့ဒၣ်ဝဲဒီး ဆိၣ်ဂ့ၤက့ၤပထံပကီၢ် ဒ်သိးဒီးပကဒိးန့ၢ်ဘၣ်က့ၤတၢ်ကဒု လၢကစၢ်ယွၤအဘီအမုၢ်အစိကမီၤဖီလာ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု